နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ် လၢပပှၤကလုာ်ပှၤကညီ အတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. KIC ကွဲးလီၤဝဲဒၣ်တၢ်ကစီၣ်တခါန့ၣ် အခိၣ်တီဒ်အံၤ တဲဝဲဒၣ်လၢ လီၢ်ကဝီၤဖိအိၣ်ဒီးတၢ်ဘၣ်ယိၣ်ခီဖျိ ပှၤလၢဆီၣ်ထွဲသုးမီၤစိရိၤအံၤ စိာ်ကျိဆိၣ်တၢ်ထုတၢ်လၢသဝီပူၤအဃိ တၢ်တခါအံၤန့ၣ်ဒီး အဝဲအံၤမ့ၢ်တၢ်ကစီၣ်ခိၣ်တီတခါ လၢယဖးန့ၣ်ဒီး လီၤလိၢ်လီၤလးဘၣ်ယၤက့နၤ, တၢ်ကစီၣ်န့ၣ်ကွဲးဝဲဒၣ်ပှၤအိၣ်တဂၤ တဲဝဲပှၤဝဲန့ၣ် ဆီၣ်ထွဲ မ့ၢ်အီၤလဲၣ် ဆီၣ်ထွဲပယီၤသုးနးမး, အဃိသတးဒီးန့ၣ်ဒီး ခီဖျိအဝဲဆီၣ်ထွဲဝဲဒၣ်ပှၤအၢပှၤသီဒ်န့ၣ်သ့ၣ်တဖၣ်န့ၣ် ဘၣ်ဒီးအဝဲကအၢသီပိာ်ဘၣ်ခံက့လီၤ. တၢ်ကစီၣ်န့ၣ် တဲဝဲဒၣ်လၢနပှၤဝဲအံၤန့ၣ် ဟးကၠီၤဝဲဒၣ်ကျိ ဟးဆိၣ်တၢ်ထုတၢ် အဃိသတးဒီးန့ၣ် တဲဝဲပှၤတဂၤအံၤအဃိန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်န့ၣ်လီၤ. တဲဝဲဒ်န့ၣ် အဃိသတးဒီးန့ၣ်ဒီး ယဆိကမိၣ်ပှၤဝဲဒီးကဘၣ်မ့ၢ်ပှၤလၢအမူနီၢ်တဂၤက့လီၤ. မ့ၢ်တမူနီၢ်ဘၣ် ယဆိကမိၣ်သးလၢနဟးဆိၣ်တၢ်ထုတၢ်ယဲန့ၣ်ဒီး ဂဲၤဂဲၤပှၤလဲၤတပှ့ၤလီၤ ယဆိကမိၣ်ယဲန့ၣ်. တၢ်ကစီၣ်န့ၣ် KIC ကွဲးလီၤဝဲဒၣ်လၢမုၢ်နံၤမုၢ်သီန့ၣ် လါယူၤ 23 သီ 2022 န့ၣ်လီၤ. အခီပညီကွဲးလီၤဝဲဒၣ်ဖဲတနံၤညါအံၤလီၤ. ကဲ တၢ်ကစီၣ်န့ၣ် အခိၣ်တီဖးလးကွဲးဝဲဒၣ်ဒ်အံၤ, လၢမၠၣ်ဝတံၤ ကလံၤထံးဖလူသဝီကရူၢ်, ဖလူသဝီကရူၢ်ဒီးလံ, မ့မ့ၢ်လၢသဝီနီၢ်ကီၢ်ကီၢ်ဃီန့ၣ် မ့ၢ်လဲၤပာ်သဝီအပူၤ တဲဝဲဒၣ်ဒ်န့ၣ်, ပှၤလၢအဆီၣ်ထွဲသုးမီၤစိရိၤတဂၤအံၤ ကိးမုၢ်နၤဒဲး ထုးထီၣ်နီၣ်တီ ဒီးကျိ ဒီးမၤသီၣ်မၤသဲ ဆိၣ်တၢ်ထုတၢ် ဃ့ဘူၣ်တၢ်အဃိ ပှၤအိၣ်လၢဒူသဝီပူၤတဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖးလး, တၢ်လီၢ်တၢ်ကျဲခီန့ၣ် ဒ်သိးယတဲပၠးမုၢ်ကီၢ်န့ၣ်လီၤ. ဖဲမၠၣ်ဝတံၤကလံၤထံးဖလူသဝီကရူၢ် သဝီနီၢ်နီၢ်ကီၢ်ကီၢ်ခီန့ၣ်ဒီး မ့ၢ်လဲၣ်ပာ် မ့ၢ်လဲၣ်ပာ်သဝီပူၤ, တဲဝဲဒၣ်ပှၤအိၣ်ဝဲဒၣ်တဂၤ ပှၤတဂၤအံၤန့ၣ် အဝဲဆီၣ်ထွဲဝဲဒၣ်သုးမီၤစိရိၤခီပညီ အဲၣ်ဝဲဒၣ်မ့ၢ်အီၤလဲၣ်ဒိၣ်မး, ပှၤဝဲန့ၣ် ဆိကမိၣ်မ့ၢ်ဟံးန့ၢ်မ့ၢ်အီၤလဲၣ်အဂီၤနီၤ မ့ၢ်လံာ်ဝဲဒၣ်လၢကိာ်ဘိလိၤန့ၣ် ဂ့ၤဒၣ်တၢ်တက့ၢ်လီၤ. ပှၤဝဲအံၤနီၤ တလိၣ်ဘၣ်တၢ်ဂုၤတၢ်ဂၤဘၣ် ဘၣ်ထီၣ်တၢ်တဂၤန့ၣ်ဘၣ်လံ. ပှၤဝဲအံၤန့ၣ် အသကဲးပဝးနီၤ တၢ်ကစီၣ်ခိၣ်တီဖးလးတဲဝဲကိးမုၢ်နၤဒဲး ပှၤတဂၤအံၤန့ၣ် ထုးထီၣ်နီၣ်တီတဲဝဲ ထုးထီၣ်နီၣ်တီန့ၣ် ဆိကမိၣ်သးလၢ ကဟးလဲၤပှၤဖျိလီၤ. ပှၤလၢမၤတၢ်မ့ၢ်တဘၣ်အမဲာ်တဘၣ်နါဘၣ်သ့ၣ်ညါဘၣ် တီဝဲဒၣ်ဒိဝဲဒၣ်လဲၤဝဲဖျိ, ပှၤတဂၤအံၤပှၤဒူမးဝံၤဘျီန့ၣ် အိၣ်ဒီးနီၣ်တီတကးဒံးဘၣ် တၢ်ကစီၣ်ခိၣ်တီဖးလးတဲဝဲဒီးကျိတဲဝဲဒၣ်, ဝံၤဘျီန့ၣ် ဟးမၤသီၣ်မၤသဲတၢ်ဆိၣ်တၢ်ထုတၢ်ဃ့ဘူၣ်တၢ် ဟးကၠီၤဒီးကျိ ဟးမၤသီၣ်မၤသဲတၢ် ဟးဆိၣ်တၢ် ဟးဃ့ဘူၣ်ဒီးလၢတၢ်, အဃိသတးဒီး တဲဝဲဒၣ်ပှၤအိၣ်လၢဒူသဝီပူၤတဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အဝဲန့ၣ်ပှၤသဝီဖိသ့ၣ်တဖၣ်န့ၣ် သီၣ်ဝံသဲကလးတဲသကိးမးပှၤတဂၤအံၤအဂ့ၢ်ပြးပြးပြးကလး, ခီဖျိလၢအဝဲအိၣ်ဒီးတၢ်သကဲးပဝးဒ်အံၤ, မ့မ့ၢ်တၢ်တမံၤတလၢ်ဂ့ၤန့ၣ်ဒီး ပှၤဝဲအံၤ ယဆိကမိၣ်သးလၢ နကဘၣ်ဆှၢအီၤလၢပၢၤကီၢ်ရူဧါ နကဘၣ်ဖီၣ်သကိးအီၤ, မ့တမ့ၢ်ဘၣ်ဃီဒီး သဝီသူၣ်က့သးပှၢ်မ့ၢ်အိၣ် နဘၣ်ဖီၣ်နဘၣ်စၢၤ, နဘၣ်သံကွၢ်သံဒိးတစဲးဖိ, ဘၣ်ဆၣ်နာ်က့ဒီး နဘၣ်ကွၢ်လၢတၢ်လီၢ်တၢ်ကျဲဒံး, မ့မ့ၢ်ဘၣ်ဖုးလၢသူလံၤအတၢ်လီၢ်ဒံး ဆိကမိၣ်သးနဖီၣ် နသိၣ်က့ၤသီက့ၤအကညီဒံး, မ့မ့ၢ်လၢအဝဲမ့ၢ်အိၣ်လၢပယီၤ အတၢ်ပၢဖီလာ်ဒီး ယဆိကမိၣ်သးတညီဘၣ်, တၢ်အဝဲဒၣ်အဲၣ်ပယီၤက့ဒီး အဝဲမၤသးကန့ၣ်ဒီး ကဲထီၣ်ဝဲပယီၤအတၢ်ဂံၢ်တၢ်ဘါန့ၣ် ဘၣ်တဘၣ် နသိၣ်က့ၤသီက့ၤတဘူၣ်ဘၣ်သ့ ပှၤကန့ၣ်မ့ၢ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ ပှၤလၢအဆီၣ်ထွဲသုးမီၤစိရိၤတဂၤအံၤ ဆှၢလံဆူ CDM အဟံၣ်ဖိဃီဖိ လီၢ်ကဝီၤသဝီဖိ အအိၣ် ဒီးတဲပျံၤဝဲန့ၣ်လီၤ. ဒ်န့ၣ်အသိး ကိးမုၢ်နၤဒဲး စိာ်ထီၣ်နီၣ်တီ ဒီးကျိ ဆိၣ်တၢ်ထုတၢ် ဃ့ဘူၣ်တၢ်အဃိ လီၢ်ကဝီၤပှၤလီၢ်အိၣ်ကမှံ လၢအက့ၤအိၣ်ဖဲဒူသဝီသ့ၣ်တဖၣ်အံၤ ထံၣ်ဘၣ်ဝဲတၢ်ကီတၢ်ခဲလၢတၢ်ဂ့ၢ်အံၤအဖီခိၣ်န့ၣ် မ့ၢ်လဲၣ်ပာ်သဝီဖိတဂၤ စံးဘၣ် KIC န့ၣ်လီၤ. အဝဲအံၤန့ၣ် ပှၤသဝီဖိတဂၤနီၤ တဲဖျါထီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီး ပှၤတဂၤအံၤ အသကဲးပဝးအဂ့ၢ်အကျိၤ အဝဲဒၣ်ခီဖျိလၢဒ်သိးဒီးယတဲမုၢ်ကီၢ်န့ၣ်လီၤနီၤ တဲဝဲပှၤဝဲအံၤန့ၣ် ဆီၣ်ထွဲဝဲဒၣ်သုးမီၤစိရိၤ ဆှၢဝဲဒၣ်လံာ်လၢ CDM အဟံၣ်ဖိဃီဖိသ့ၣ်တဖၣ်အအိၣ်, ဝံၤဘျီန့ၣ် တဲဝဲဒၣ်ကွဲးစ့ၢ်ကီးဝဲဒၣ်လံာ်လၢလီၢ်ကဝီၤသဝီဖိသ့ၣ်တဖၣ်အအိၣ် တဲပျံၤဝဲဒၣ်, တဲပျံၤတၢ်န့ၣ် မ့ၢ်ကတဲပျံၤဝဲဒၣ်ကလဲၣ်ဒုးတဲတဘၣ်ဘၣ်. ယဆိကမိၣ်သးတၢ်လၢတဲပျံၤဒုး မ့မ့ၢ်ပှၤသ့ၣ်တဖၣ်မ့ၢ်အိၣ်လၢဝ့ၢ်တကူၣ် ယဆိကမိၣ်သး PDF ခးသံအီၤယံာ်ထါလံ, ပှၤတဂၤအံၤ ယဆိကမိၣ်သးဒ်န့ၣ်မး. ကဲ ပှၤသဝီဖိတဂၤတဲဖျါထီၣ်ဝဲဒၣ်ဒ်လဲၣ် ပကလဲၤကွၢ်သကိး အဝဲတဲဝဲဒၣ်ဒ်အံၤ, အဝဲန့ၣ် ကတိၤဆဲးအဲၣ်ဝဲဒၣ်ဆူၣ်ချ့ပှၤမၤတၢ်ဖိ အခီပညီကတိၤဆဲးအဲးဝဲဒၣ် ပှၤလၢအကဲကသံၣ်သရၣ် ပှၤလၢအမၤတၢ်ဘၣ်ထွဲဘၣ်ဃးဒီးဆူၣ်ချ့ တၢ်အိၣ်ဆူၣ်အိၣ်ချ့သ့ၣ်တဖၣ် အခီပညီပှၤဟ့ၣ်ကသံၣ်ဟ့ၣ်ကသီ ပှၤကဲကသံၣ်သရၣ်သရၣ်မုၣ်သ့ၣ်တဖၣ်န့ၣ် တကးဒံးဘၣ် ကတိၤဆဲးအဲးဝဲဒၣ် CDM ကူၣ်သ့ပှၤမၤတၢ်ဖိအဟံၣ်ဖိဃီဖိ ဝံၤဘျီန့ၣ် ကတိၤဆဲးအဲးဝဲဒၣ်ပှၤလၢအထီဒါသုးဟံးန့ၢ်တၢ်စိတၢ်ကမီၤသ့ၣ်တဖၣ်ထီဘိန့ၣ်လီၤ. တဲဝဲဒၣ်ဒ်န့ၣ် ကတိၤဆဲးအဲးတၢ်ထီဘိန့ၣ်လီၤ. CDM ဒ်ဆိကမိၣ်ပှၤကသ့ၣ်ညါလံ CDM န့ၣ် အဝဲဒၣ်မ့ၢ်ဝဲ ပဒိၣ်ပယီၤပဒိၣ်အပှၤလီၢ်လံၤ အခီပညီပှၤသ့ၣ်တဖၣ်န့ၣ် တနီၤနီၤဒီးကကဲသုး တနီၤကကဲပၢၤကီၢ် တနီၤကကဲကၠိသရၣ် တနီၤနီၤကကဲကသံၣ်သရၣ် ခီဖျိလၢအဝဲမၤဝဲဒၣ် CDM အဃိသတးဒီးန့ၣ်ဒီး အိၣ်ဝဲဒၣ်တသ့ဘၣ် မ့ၢ်အီၤလဲၤလူၤဖီၣ်အီၤ သုဝဲန့ၣ်မၤဝဲဒၣ်တၢ်ထီဒါမ့ၢ်အီၤလဲၤမး အခီပညီန့ၣ်ဒီး မ့ၢ်အီၤလဲၤမ့ၢ်လဲၤမၤတၢ်တလဲၤလၢၤဘၣ် ခီဖျိလၢတအဲၣ်ဒိးကဲ မ့ၢ်အီၤလဲၤအကုၢ်ဘၣ်န့ၣ်လီၤ. အဃိသတးဒီးန့ၣ် ပှၤတဂၤန့ၣ် တဲဝဲဒၣ်ကတိၤဆဲးအဲးဝဲဒၣ်ဆှၢဝဲဒၣ်လံာ်လၢပှၤသ့ၣ်တဖၣ်န့ၣ် အဒူၣ်ဖိထၢဖိအအိၣ် မၤပျံၤမၤဖုးတဲဝဲဒၣ် အမျိုးအမျိုးန့ၣ်လီၤ. ဝံၤဘျီန့ၣ် တဲဝဲဒၣ် လၢမုၢ်နၤခီန့ၣ် အဝဲစိာ်ထီၣ်နီၣ်တီၤ ဒီးကျိ ဒီးဃ့ဘူၣ်တၢ်ဆိၣ်တၢ်ထုတၢ် ခဲအံၤ မ့ၢ်လၢတၢ်ဒုးလီၤကယၤအဃိ ပှၤလီၢ်အိၣ်ကမှံ လၢအဟဲက့ၤအိၣ်ဖဲသဝီပူၤသ့ၣ်တဖၣ် အံၤ အိၣ် ဝံသးစူၤ လီၢ်အိၣ်ကမှံလၢအဟဲက့ၤအိၣ်ဖဲသဝီပူၤတဖၣ်အံၤမး အိၣ်တဘၣ်လီၢ်ဘၣ်စးဒံးဘၣ်. အဝဲမၤဒ်အံၤ တၢ်တဲအါမ့ၢ်ဟဲကဲထီၣ် ဒီးသဝီဖိသ့ၣ်တဖၣ်န့ၣ် မတၤတဂၤမးကအိၣ်တြီ ကဟံးအရ့တအိၣ်ဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. အဝဲအံၤန့ၣ် ပှၤသဝီဖိလၢအဘၣ်သဂၢၢ်ဒီးတၢ်ကီတၢ်ခဲသ့ၣ်တဖၣ်တဲဝဲဒၣ်ဒီး တၢ်ဒုးလီၤကယၤထီၣ် တၢ်ဒုးန့ၣ် အဝဲဒၣ်လီၤစှၤထီၣ်လံအဃိသတး ပှၤတနီၤန့ၣ် က့ၤအိၣ်လၢကစၢ်ဒၢးကစၢ်လီၢ် အိၣ်မးလီၢ်တဘၣ်ကျဲတဘၣ်တဝါဒံးဘၣ်ဒီး တိကဒီးဒီးပှၤ တကုာ်တကျီတဂၤအံၤ အဃိသတးဒီးန့ၣ်ဒီး ပှၤသဝီဖိတဲဝဲဒၣ်တၢ်အံၤမၤဒ်လဲၣ် တၢ်ကီတၢ်ခဲမ့ၢ်ကဲထီၣ် တၢ်အ့ၣ်လိာ်ဆိးက့လိာ်မ့ၢ်ကဲထီၣ် မတၤတဂၤကဟံးရ့လဲၣ် တဲဝဲဒၣ်ဒ်န့ၣ်. အဃိသတးဒ်သိးယတဲန့ၣ်လီၤ. မ့ၢ်အိၣ်ဝဲဖုလၢသူလ့ၤတၢ်ပၢ ဆိကမိၣ်သးတၢ်ကီတၢ်ခဲဒ်မ့ၢ်အိၣ်ထီၣ်ဒီးသူလ့ၤမၤဝဲဒၣ်ဘၣ်. မ့ၢ်အိၣ်လၢပယီၤတၢ်ပၢဖီလာ်ဒီး ပှၤသဝီဖိဘၣ်တူာ်လီၤ. ဘၣ်မနုၤဃိသတးလဲၣ် ပှၤဝဲဒၣ်ကဲထီၣ်ပယီၤတၢ်ဂံၢ်တၢ်ဘါဒီး အဲၣ်ပယီၤဆီၣ်ထွဲပယီၤ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲပှၤလၢအဆီၣ်ထွဲ သုးမီၤစိရိၤတဂၤအံၤ မ့ၢ်ဝဲဒၣ်ထံ ဆဲကနါ ဒီးဖျၢၣ်ထူတၢ်တၤကျိၣ်တၤစ့အဒဲ တဂၤစ့ၢ်ကီးအဂ့ၢ်န့ၣ် သဝီဖိတဂၤဃီစံးအါထီၣ်ဝဲန့ၣ်လီၤ. ပှၤဝဲအံၤခီပညီမ့ၢ်ပှၤလၢအိၣ်ဒီးကျိၣ်အိၣ်ဒီးစ့လီၤ. ကဲဝဲဒၣ်ဒဲ လၢတၢ်တၤကျိၣ်တၤစ့ထံကနါတကပၤ ဒီးဖျၢၣ်ထူတၢ်တၤကျိၣ်တၤစ့ တၢ်တခါန့ၣ်ဒီးပထံၣ်ဘၣ်တလံၤပာ်ပဲၣ်လီၤ. ခီပညီတနီၤနီၤန့ၣ် အိၣ်လၢ TV မဲာ်ညါန့ၣ် တၤလိာ်သး ကျိၣ်စ့သ့ဒံးကဲ နအိၣ်လၢ Man U အဝဲတဂၤအိၣ်လၢ Chelsea ဧါ န့ၣ်မး တၤလိာ်သးဒီးကျိၣ်ဒီးစ့ အဝဲသနာ်က့ ယဆိကမိၣ်သးပှၤဝဲန့ၣ် တလီၤဆီဘၣ် ကကအံၤကလီၤ. မ့ၢ်ဒဲတဂၤတဲဝဲဒၣ် အဃိသတးဒီးန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်သဂၢၢ်ဒီးတၢ်ဘၣ်ယိၣ် တၢ်ကီတၢ်ခဲလၢပှၤတဂၤအံၤန့ၣ် အဃိဒိၣ်မးန့ၣ်လီၤ တဲဝဲဒၣ်. ဒီးယဆၢမုၢ်လၢ်လၢပှၤဝဲအံၤဒီးကထံၣ်လိာ်သးဒီး ပှၤလၢဘူၣ်အီၤချ့ချ့ မ့တမ့ၢ်ဘၣ်ဃီဒီး မ်ကတိၤလိာ်သးဒီး PDF လၢတၢ်ဘူၣ်အီၤတဂၤ ကဲ တၢ်ကစီၣ်ကွဲးကဒီးဆူမဲာ်ညါ ကတီၢ်ခဲအံၤ လၢဖလူလီၢ်ကဝီၤသဝီတကပၤန့ၣ် တၢ်ဒုးဂၢၢ်ထီၣ်ဝဲ လၢပယီၤသုး သုးခီၣ်ကီၢ်ဆၢ BGF ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤဘၣ်ဆၣ် လၢမၠၣ်ဝတံၤ အဝံသးစူၤ လၢမ့ၣ်တၢ်လ့မၠဲၣ် မဲထီၣ်တလ့ ဖလူဖးဒိၣ် ထံမဲာ်ဝါခံ လ့က့ၢ်ကီး ဒီးလဲၣ်ခၣ်တီၤ ဃိၣ်လူတၢ်လီၢ်န့ၣ် တုၤခဲအံၤ ပယီၤသုးဒီး BGF အိၣ်ဆီလီၤအသးဒ်န့ၣ်လီၤ. အခီပညီတဲဝဲဒၣ်ခါခါအံၤ လၢဖလူဟီၣ်ကဝီၤ လၢတၢ်လီၢ်ဘၣ်တတီၤတီၤန့ၣ်ဒီး တဲဝဲဒၣ် ပယီၤဒီး BGF သ့ၣ်တဖၣ် ဒီး KNLA သ့ၣ်တဖၣ် ဒီးသုးပာ်ဖှိၣ်သ့ၣ်တဖၣ် အဘၢၣ်စၢၤန့ၣ်ဒီး တဲဝဲတၢ်ဒုးန့ၣ်အိၣ်ဂၢၢ်ထီၣ် အခီပညီတၢ်ဒုးန့ၣ်လီၤကယၤ တအိၣ်လီၤစှၤ ကကန့ၣ်မ့ၢ် အိၣ်ဂၢၢ်ထီၣ် ဘၣ်ဆၣ်နာ်က့ဒီး တဲဝဲဒၣ်မ့မ့ၢ်လၢတၢ်လီၢ်လံၤဖးဖျါထီၣ်မုၢ်ကီၢ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပယီၤဒီး BGF သ့ၣ်တဖၣ်န့ၣ် အိၣ်ဆီလီၤဒံးသးဒၣ်တၢ်န့ၣ်လီၤ. ဒီးအခီပညီဖဲပယီၤဒီး BGF အိၣ်တၢ်လီၢ်န့ၣ်ဒုးလီၤတံၢ်လီၤ ပှၤသဝီဖိ အိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ဃီ မ့ၢ်တအါဘၣ်ဒီးစှၤလီၤ ယဆိကမိၣ်ကန့ၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်လၢအကတၢၢ်တဲဝဲဖဲအပူၤကွံာ် လါယူၤ 5 သီအနံၤန့ၣ် ပယီၤသုး သုးခီၣ်ကီၢ်ဆၢ BGF တၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ဒီးလီၢ်ကဝီၤကမျၢၢ်မၤဝဲတၢ်ထံၣ်လိာ်သကိးတခါ ဖဲဖလူဖးဒိၣ်သဝီ တၢ်ဘါယွၤသရိာ်ပူၤ ဒီးဖဲန့ၣ် BGF ခိ ခိၣ်နၢ်မၢလီၢ်ကဝီၤ ပှၤလီၢ်အိၣ်ကမှံဖိ လၢကက့ၤမၤအီၣ်မၤအီတၢ် လၢဒူသဝီအဃိ, ဖဲပှၤလီၢ်အိၣ်ကမှံက့ၤအိၣ်လၢဒူသဝီအကတီၢ်, ပှၤလၢအဆီၣ်ထွဲသုးမီၤစိရိၤတဂၤအံၤ မၤပျံၤမၤဖုး ဆိၣ်တၢ်ထုတၢ်လၢသဝီပူၤဒ်အံၤအဖီခိၣ်, သဝီဖိတဖၣ် မုၢ်လၢ်ဝဲလၢတၢ်ကတြီအီၤ ဒီးတၢ်ကဟံးန့ၢ်အရ့န့ၣ်လီၤ. အခီပညီသဝီဖိလၢက့ၤအိၣ်တနီၤန့ၣ်ဒီး မ့ၢ်ဝဲဒၣ် BGF ဒီးပယီၤ ဒီး DKBA သ့ၣ်တဖၣ်တၢ်ရဲၣ်တၢ်ကျဲၤ ဖဲအပူၤကွံာ်ဒ်မ့ၢ် ဖဲန့ၣ်အခါန့ၣ် အသုဝဲကိးထံၣ်ဝဲဒၣ်သဝီဖိလၢလီၢ်ကဝီၤဖဲန့ၣ်သ့ၣ်တဖၣ်လၢမၢက့ၤအိၣ်က့ၤဆိး တဲဝဲဒၣ် တၢ်ဒုးန့ၣ်လီၤစှၤထီၣ်လံ က့ၤအိၣ်သ့လံ တဲဝဲဒၣ်ဒ်န့ၣ်. အဃိဒီးခီဖျိလၢတၢ်ဂ့ၢ်တခါအံၤ တၢ်ကစီၣ်တဲဝဲဒၣ်လၢပှၤတနီၤဒီးက့ၤအိၣ်စ့ၢ်ကီး, က့ၤအိၣ်စ့ၢ်ကီးဘၣ်ဆၣ်သနာ်က့ က့ၤတိလိာ်သးဒီးပှၤတပံတကၠီၣ်ဘၣ်တဂၤအံၤဒီး အဃိသတးဒီးကဲထီၣ်ဝဲဒၣ်တၢ်ကီတၢ်ခဲ ဒီးပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် ဆၢမုၢ်လၢ်ဝဲဒၣ်လၢ ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကတြီ ဒီးဟံးန့ၢ်ပှၤတဂၤအံၤအရ့တက့ၢ်. အခီပညီန့ၣ် မ့ၢ်အဲၣ်ဒိးဟ့ၣ်ပှၤသဝီဖိက့ၤအိၣ်မုာ်မုာ်ခုၣ်ခုၣ်န့ၣ်ဒီး တၢ်ဒ်အံၤ သုတဘၣ်အိၣ်တဂ့ၤ ကကန့ၣ်မး. အဃိသတးဒီးန့ၣ်ဒီး တၢ်ကစီၣ်ဒုးကွဲးဝဲဒၣ်ကတၢၢ်ဖဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤတဂၤအဂ့ၢ်ကျိၤ တဂၤဃီ မ့ၢ်ပှဲၤဂၤလၢတဲတဘၣ်ဘၣ် ယဖးဒုးသီၣ်ဘၣ်ယၤတဂၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပဆၢမုၢ်လၢ်လၢ ပှၤကဟ့ၣ်ပလီၢ်က့ၤပှၤတဂၤအံၤ ဒ်သိးဒီးသုတကဲထီၣ်တၢ်ဆူၣ်တၢ်မဲ တၢ်ကီတၢ်ခဲလၢပှၤအါဂၤအဂီၢ်တဂ့ၤ, ခီဖျိလၢပှၤတဂၤအဃိ မ်သုတကဲထီၣ်တၢ်ကီတၢ်ခဲလၢပှၤအါဂၤအဂီၢ်တဂ့ၤ. အဝဲန့ၣ်မ့ၢ်ဝဲဒၣ် KIC အတၢ်ကစီၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ, ယဆၢမုၢ်လၢ်လၢကတိၤဒီးပှၤလၢအဘူၣ်အီၣ်မ့ၢ်ချ့ တဲပၠးတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.